ဂီၤလၢအဂ့ၤ တမူတကိးတဘျီကဒီးနီၤ, တဂီၤညါအံၤ ယဆိကမိၣ်သးယကတဲ လီၤတံၢ်ကဒါတၢ်ဂ့ၢ်တၢ်ကျိၤလၢယပာ်ဖျါထီၣ်လၢညါ ဘၣ်ဃးဒီးပှၤဒွဲၣ်အူအီၣ် ခံဖျၢၣ်အဂ့ၢ်န့ၣ်တစဲးဖိ, တိခိၣ်တဖျၢၣ်န့ၣ်ဒီး အဝဲဒၣ် တဂၤဃီလၢတၢ်မုၣ်ပှၢ်တဂၤအမံၤလၢထ့ၣ်ဖနိ, တဂၤဃီလၢယတဲယဲၢ် ဘၣ်သးလဲၤ ဘၣ်ဆၣ်နာ်က့ဒီးယလဲၤတုၤဘၣ် တၢ်တဂၤန့ၣ် အဒွဲၣ်အူအီၣ်န့ၣ် တုၤလၢခဲအံၤန့ၣ် တၢ်မၤစၢၤတဟဲနီတဘးတယံၤဘၣ်. အဃိသတးဒီးန့ၣ်ဒီး အဝဲဒၣ် ပှၤဘၣ်မူဘၣ်ဒါဖဲန့ၣ် ခွဲးတရံးခွဲးတရူးယၤက့ၤ တဲဝဲဒၣ်မ့ၢ်သ့ဒီးဃုစၢၤကွၢ်, ကွၢ်ဖဲကန့ၢ်န့ၣ် အဝဲဒၣ် ယဲၢ်မၢအဃုမၢ တကလးကကန့ၣ်မ့ၢ်နီၤ, အခီပညီမ့ၢ်န့ၢ်န့ၣ်ဒီး ကကဲထီၣ်ဝဲဒၣ်တၢ်မၤစၢၤဖးဒိၣ်တခါ လၢအသုဝဲသ့ၣ်တဖၣ်အဂီၢ်, အဝဲန့ၣ်ဟံၣ်တိခိၣ်တဖျၢၣ်, ခံဖျၢၣ်တဖျၢၣ်ဃီန့ၣ်ဒီး တဖျၢၣ်ဃီလၢ အဝဲဒၣ်ယပာ်လီၤတမူတကိးသ့ၣ်တဖၣ်လၢ video နီၤ လၢယ post လီၤ. အဝဲဒၣ်ပှၤဟံၣ်ကစၢ်န့ၣ် ပကိးလၢကလၤပိပၢ် အအိၣ်ဝဲဒၣ်ခဲလၢာ်န့ၣ်ဃုဂၤ, ဖိဒီဖိမိၢ်ဖိပၢ်န့ၣ်လွံၢ်ဂၤ ဒီးအလံၤခံဂၤ, န့ၣ်တဖျၢၣ်နာ်က့န့ၣ် တုၤခါအံၤတၢ်မၤစၢၤတဟဲနီတဘးဒံးက့ဘၣ်. ပှၤဆဲးကျိးဒုး ပှၤဆဲးကျိးယၤတဂၤ ဘၣ်ဆၣ်နာ်က့ဒီးလီၤမၢ် တဆဲးကျိးကဒါယၤလၢၤဘၣ်. အဃိသတးဒီး ယဆိကမိၣ်သးလၢဘၣ်ဒီး ကတဘၣ်ဂီၢ်ဘၣ်တခါခါကကန့ၣ်မ့ၢ်နီၤ. အဃိန့ၣ်ဒီး တဲဒုးသ့ၣ်နီၣ်ထီၣ်က့ၤဒီပုၢ်ဒီဝဲၢ်တစဲးဖိ, ဒီးခံဖျၢၣ်န့ၣ်ဒီး လၢယတၢ်ပာ်ပနီၣ်န့ၣ် မ့ၢ်န့ၢ်နီတဖျၢၣ်တကလးန့ၣ် ယဆိကမိၣ်သးလၢဃးဃ့လံ. အဂၤဖၣ်န့ၣ်ဒီး မၢက့ၤအဝဲဒၣ်ပဒိၣ်ပပှၢ်အပှၤမၤစၢၤက့ၤလၢန့ၣ် စဲးလၢယစဲး မ့တမ့ၢ်ဘၣ်ဃီပှၤသူၣ်ဂ့ၤသးဝါ လၢယိၤတကပၤ ကထုးထီၣ်စၢၤ အဝဲပကတဲတ့ၢ်မးလၢမ့ၢ် ဖုဒါတဂၤတဘ့ၣ်ဧါ ကကန့ၣ်မ့ၢ်နီၤ, လၢန့ၣ်ဂၤလၢအံၤဂၤ ယဆိကမိၣ်သးမ့ၢ်န့ၢ်နီဒီးတဖျၢၣ်တကလးန့ၣ် ယဆိကမိၣ်သး အမ့ၢ်တယၢၤဘၣ်နာ်က့ ကကဲထီၣ်တၢ်မၤစၢၤဖးဒိၣ်ညါမ့ၢ်. အဃိသတးန့ၣ်ဒီး ယဆိကမိၣ်သးလၢတဲဒုးသ့ၣ်နီၣ်ထီၣ်က့ၤဒီပုၢ်ဒီဝဲၢ်တစဲးဖိ, ဘၣ်ဃးဒီးဒၢးခံဖျၢၣ်အံၤ အူအီၣ်ခံဖျၢၣ်လၢာ်လီၤ. ယကနၣ်တသ့ဘၣ်နီၤ, ဒၢးန့ၣ်အူအီၣ်လၢ အဝဲဒၣ် လၢလါ လၢတၢ်စူၤခါယါအံၤနီၤ လၢ August အဆၢကတီၢ်ခါ ဘၣ်ဆၣ်နာ်က့ဒီးမၤတဘၣ်ဘၣ်တၢ်အူအီၣ်လံ. မ့မ့ၢ်လၢဒၢးခံဖျၢၣ်တဖျၢၣ်န့ၣ်ဒီး အဝဲဒၣ် ကလၤပိပၢ်ဒၢးန့ၣ် အဝဲ တၢ်ပှၤတဲယၤလၢခီဖျိလၢအဝဲကဲပှၤနီၢ်ဖှီၣ်နီၢ်နးနီၤ အဒၢးန့ၣ်မ့ၣ်အူလီၤမ့ၣ်တအိၣ်ဘၣ်, အိၣ်ဒၣ်တၢ်လၢဘၣ်သူအီၣ်ပနဲ ဘၣ်သူအီၣ်သိဒၢလီၤ. အဃိသတးန့ၣ် အခွဲးယာ်အိၣ်နီၤ လၢမ့ၣ်အူကအူအီၣ်ကကဲထီၣ်ယကန့ၣ် ယဆိကမိၣ်သးလၢကမ့ၢ်ပှၤလၢ အဝဲဒၣ်ဘၣ်သီခါဟံၣ်လီၤနီၤ, တဘျီဘျီန့ၣ်ဒီး ဒွဲၣ်ပနဲမနုၤမတၤကကန့ၣ်မး, အဃိန့ၣ်ဒီး မၤတဘၣ်ဘၣ်, တၢ်ကဲပှၤကညီဖိဒ်သိးသိးလီၤ. တဲဒုးသ့ၣ်နီၣ်ထီၣ်က့ၤဒီပုၢ်ဒီဝဲၢ်တစဲးဖိ, ဒ်သိးဒီး အဝဲဒၣ် တဂၤဂၤသးမ့ၢ်အိၣ်ဘၣ်ဖုးမးနီၤ, သးမ့ၢ်အိၣ်ဒီးဝံသးစူၤအဝဲဒၣ် နဆဲးကျိးယၤသ့နီၤ, ပှၤဒၢးခံဖျၢၣ်န့ၣ် ခံဖျၢၣ်လၢာ်လီၤ. ယကပျးသုအဂီၤက့ၤနီၤ, ဖဲယတဲလီၤတၢ်ခါဒီး ယကပျးသုအဝဲဒၣ်ဟံၣ် အအူအီၣ်အဂီၤကွ့ၢ်ကွ့ၢ် ကန့ၣ်မး ဒ်သိးဒီးသုကထံၣ်ဘၣ်အဂီၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်မၤသ့ၣ်နီၣ်ထီၣ်က့ၤတစဲးဖိ လၢအဝဲဒၣ်ဒၢးခံဖျၢၣ်အံၤနီၤ, မ့ၢ်ဒၣ်ပှၤကညီအဒၢးခံဖျၢၣ်လၢာ်လီၤ. တမ့ၢ်ပှၤဂုၤပှၤဂၤဒၢးဘၣ်. အဃိန့ၣ်ဒီးသးမ့ၢ်အိၣ်ဘၣ်ဖုးတဂၤဂၤ သုဆှၢဃီၤတၢ်မၤစၢၤလၢယအိၣ်သ့, အဝဲဒၣ်တဂီၤညါအံၤဒီး ယကတဲဆိပာ်စၢၤပှဲၤအံၤလီၤ. တၢ်ဘျုးဒိၣ်မးလီၤ.